ဂီၤလၢအဂ့ၤကိးဂၤဒဲး, ဒီးယကွဲမုာ်သုကိးနီၢ်ဒဲးလၢ သုကမၤလိသကိးတၢ်ဒီးပှၤ လၢအမ့ၢ်ဝဲဒၣ် Karen Sabbath School Panel လၢအမ့ၢ်ဝဲဒၣ်အိၣ်ဘှံးတၢ်မၤလိန့ၣ်လီၤ. ဒီးပတုၤဃီၤဝဲဒၣ်တၢ်မၤလိခွံ, ဒီးအခိၣ်တီန့ၣ်မ့ၢ်ဝဲဒၣ် တၢ်အၢၣ်လီၤအီလီၤအတၢ်ပနီၣ်. ဒီးတနွံညါတၢ်မၤလိ, ဒီးတၢ်ကလုၢ်ထူန့ၣ် ပထံၣ်နီၣ်ဘၣ်လၢ ခံမိၤၡ့အခိၣ် 31 အဆၢဖိ 16, ဒီးပှၤအံၣ်စရ့လးဖိ ဘၣ်တိၢ်န့ၢ်တၢ်အိၣ်ဘှံးနံၤ ဒ်သိးအကအိၣ်ဘှံးလီၤလၢအစၢၤအသွဲၣ်အစိၤစိၤအဃၣ်လီၤ. မ့ၢ်တၢ်အၢၣ်လီၤအီလီၤအထူအယိာ်လီၤ. လၢတၢ်အၢၣ်လီၤအီလီၤအတၢ်ပနီၣ်အကျါ, တနွံညါအံၤန့ၣ် ပက focus ဝဲဒၣ်လၢအမ့ၢ်ဝဲဒၣ် အိၣ်ဘှံးနံၤ အတၢ်ပနီၣ်လၢယွၤအၢၣ်လီၤဝဲဒၣ် နၤလၢယၤအဘၢၣ်စၢၤန့ၣ်လီၤ. ဘၣ်မနုၤဃိလၢ ပဟးက့ၤဘါယွၤတနွံတဘျီ လၢအိၣ်ဘှံးနံၤ မ့ၢ်တုၤဃီၤအကတီၢ်အခါန့ၣ်လဲၣ်. အဝဲအံၤမ့ၢ်ဝဲဒၣ် ယွၤပာ်လီၤဝဲဒၣ်, တုၤမ့ၢ်လၢယွၤတ့လီၤဝဲဒၣ် 6 နံၣ် 6 သီဝံၤအလီၢ်ခံ, တုၤလၢ 7 နံၣ်န့ၣ် ယွၤအိၣ်ဘှံးဝဲလၢအတၢ်ဖံးတၢ်မၤခဲလၢာ်, ဒီးယွၤဆိၣ်ဂ့ၤဝဲဒီးပာ်စီဆှံဝဲဒၣ်မုၢ်နံၤဝဲအံၤလီၤ. မုၢ်တနံၤလၢအမ့ၢ်ဝဲဒၣ် နွံ လၢမုၢ်နံၤလၢအကတၢၢ်တသီ, ဒီးယွၤအိၣ်ဘှံးဝဲပာ်စီဆှံဝဲဒီးဆိၣ်ဂ့ၤဝဲန့ၣ်လီၤ. ဘၣ်မနုၤဃိလၢအိၣ်ဘှံးနံၤလဲၣ်. အိၣ်ဘှံးနံၤ မ့ၢ်မုၢ်တနံၤလၢဒုးသ့ၣ်နီၣ်ပဝဲသ့ၣ်တဖၣ် လၢပဘၣ်ထွဲဒီးယွၤလၢအတ့လီၤပှၤ, ကဒဲးဘၣ်ဒီး ယွၤတဂၤလၢအိၣ်ဘၣ်စၢၤလၢခီၣ်ထံးခီၣ်ဘိ, ကဒဲးဘၣ်တ့လီၤဝဲဒၣ်မူခိၣ်ဒီးဟီၣ်ခိၣ်န့ၣ်လီၤ. တနွံညါအံၤတၢ်မၤလိန့ၣ် ပကမၤလိဘၣ်ဃးဒီးနီၣ်ဂံၢ်တၢ, အိၣ်ဘှံးနံၤအခီၣ်ထံးခီၣ်ဘိန့ၣ် အဟဲကဲထီၣ်အသးဒ်လဲၣ်. ခံထံၣ်တထံၣ်န့ၣ် တၢ်အုၣ်ကီၤအိၣ်ဘၣ်စၢၤဝဲဒၣ်ထံထံဆးဆးလၢ အိၣ်ဘှံးနံၤန့ၣ် အိၣ်ဘၣ်စၢၤဝဲဒၣ်တချုးလၢ ယွၤဟ့ၣ်လီၤဝဲဒၣ်တၢ်မၤလိာ်လၢကစၢၢ်စံနါဒံးဘၣ်အကတီၢ်အခါန့ၣ်, အိၣ်ဘှံးနံၤန့ၣ် အိၣ်ဘၣ်စၢၤလၢခီၣ်ထံးခီၣ်ဘိလံန့ၣ်လီၤ. ကဒဲးဘၣ်သၢထံၣ်တထံၣ်န့ၣ်, ဘၣ်မနုၤဃိလၢအိၣ်ဘှံးနံၤဝဲန့ၣ် ဒုးကဲထီၣ်ဝဲဒၣ် ယွၤအတၢ်အၢၣ်လီၤအီလီၤအတၢ်ပနီၣ်န့ၣ်လဲၣ်. အခဲအံၤ ပကဟ့ၣ်လီၤတၢ်ဆၢကတီၢ်လၢ ပကတဲန့ၢ်ပှၤမုၢ်ခီၣ်ထံးနံၤအတၢ်မၤလိန့ၣ်လီၤ. တၢ်ဘျုးလီၤ ပကလဲၤလၢ Sunday တၢ်မၤလိ, ခိၣ်တီန့ၣ်ကွဲးလီၤဝဲဒၣ်တၢ်ခီၣ်ထံးခီၣ်ဘိတဖၣ်နီၤ, ပကမၤလိသကိးဝဲ လၢဘၣ်ဃးဝဲဒၣ်ဒီးအိၣ်ဘှံးနံၤခီၣ်ထံးခီၣ်ဘိအိၣ်ထီၣ်ဝဲဖဲလဲၣ်အဂ့ၢ်န့ၣ်လီၤ. ဘၣ်ဃးဒီးအိၣ်ဘှံးနံၤလၢအမ့ၢ်မုၢ်နွံနံၤ Saturday အံၤန့ၣ်, ပနၢ်ဟူဘၣ်ပှၤအါဂၤ တဲဝဲဒၣ်ဘၣ်ဃးဒီး တၢ်ဝဲမ့ၢ်ဒၣ်ပှၤယူဒၤဖိအိၣ်ဘှံးနံၤလီၤ. တဘၣ်ဃးဒီးပဝဲဒၣ်သ့ၣ်တဖၣ်ဘၣ်. ဘၣ်ဆၣ်ဒီးကမၤလိသကိးလၢလံာ်စီဆှံပူၤ ဒ်လံာ်စီဆှံစံးဘၣ်ပှၤ ဖျါဂ့ၤမး လၢအိၣ်ဘှံးနံၤအံၤအိၣ်ထီၣ်ဝဲဒၣ်ယ့ၢ်မးလံ, ချုးလၢပှၤယူဒၤဖိအိၣ်ထီၣ်ဒံးဘၣ်န့ၣ်လီၤ. အိၣ်ဘှံးနံၤစးထီၣ်ဝဲလၢတၢ်တ့လီၤပာ်လီၤတၢ် 6 နံၣ် 6 သီ, ဒီးနွံတနံၤန့ၣ် ကစၢ်ယွၤန့ၣ်အိၣ်ဘှံးဝဲန့ၣ်လီၤ. ပကွၢ်လၢလံာ်စီဆှံပူၤ ပကဖးလီၤတံၢ်လီၤဆဲး ဖဲ 1 မိၤၡ့ အခိၣ် 2 အဆၢဖိ 2 ဒီး 3 န့ၣ်, ဒီးလၢမုၢ်နွံနံၤတနံၤန့ၣ် ယွၤမၤဝံၤအတၢ်မၤလၢအမၤဝဲ, ဒီးအိၣ်ဘှံးဝဲလၢမုၢ်နွံနံၤတနံၤ လၢကယဲၢ်တၢ်မၤလၢအမၤဝဲခဲလၢာ်လီၤ. ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ်ဒီးပာ်စီဆှံအီၤလီၤ. မ့ၢ်ကွၢ်လံာ်စီဆှံတဆၢအံၤန့ၣ် ဖျါရှဲဂ့ၤမး, ကစၢ်ယွၤအိၣ်ဘှံးဝဲ လၢမုၢ်နွံနံၤ, ဒီးကစၢ်ဆိၣ်ဂ့ၤဝဲ ဒီးကစၢ်ပာ်စီဆှံဝဲလီၤ. မုၢ်နံၤလၢကစၢ်ယွၤအိၣ်ဘှံးဒီးဆိၣ်ဂ့ၤဒီးပာ်စီဆှံဝဲန့ၣ်, ပမ့ၢ်ကွၢ်လံာ်စီဆှံန့ၣ် အိၣ်ဒၣ်ထဲ မုၢ်နွံနံၤတနံၤလီၤ. ဒီးပှၤတနီၤနီၤစံးဝဲဒၣ်လၢ တၢ်လၢအိၣ်ဘှံးနံၤန့ၣ် ကစၢ်ဟ့ၣ်လီၤဝဲဒၣ်လၢကစၢၢ်စံနါဒၣ်ခိၣ်လီၤ, ဟ့ၣ်လီၤပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ဒီးပကွၢ်ကဒါက့ၤဖဲ ခံမိၤၡ့ 20 ဆၢဖိ 11 န့ၣ်, လံာ်စီဆှံဘၣ်ထွဲလိာ်သးဒီးအိၣ်ဘှံးနံၤဖဲအံၤ, အဂ့ၢ်ဒ်အံၤ, 6 နံၣ်အတီၢ်ပူၤန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်ဒီးပီၣ်လဲၣ်, ဒီးကယဲၢ်တၢ်အိၣ်လၢအဝဲဒၣ်အပူၤ, ဒီးအိၣ်ဘှံးဝဲလၢမုၢ်နွံနံၤတနံၤန့ၣ်လီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤမုၢ်နွံနံၤတနံၤန့ၣ်ဒီးပာ်စီဆှံအီၤလီၤ. ကစၢ်ယွၤဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢကစၢၢ်စံနါ, ဒီးကစၢ်ယွၤဒုးသ့ၣ်နီၣ်က့ၤအဝဲသ့ၣ်တဖၣ်လၢဘၣ်ဃးဒီးတၢ်တ့လီၤလၢခီၣ်ထံးအိၣ်ဘှံးနံၤကဲထီၣ်သးလၢအခီၣ်ထံးအဂ့ၢ်အကျိၤခဲလၢာ်ခဲဆ့န့ၣ်လီၤ. ဒီးကွၢ်ကဒါဒီးဖဲပှၤအံၣ်စရ့လးဖိသ့ၣ်တဖၣ်လဲၤလၢပှၢ်မုၢ်ကနၢ, ဒီးကစၢ်လုၢ်အီၣ်လၢကိၣ်မၤနး, ဒီးကိၣ်မၤနးန့ၣ်လၢ 6 နံၣ်အတီၢ်ပူၤန့ၣ် ကစၢ်မၢအဝဲသ့ၣ်ဘၣ်ထၢထီၣ်ကိၣ်မၤနး, ကိၣ်မၤနးလီၤဂ့ၤဂ့ၤ, ဘၣ်ဆၣ်ဒီးမ့ၢ်နွံနံၤတနံၤ ကိၣ်မၤနးတလီၤဘၣ်. ဒီးပကွၢ်လၢလံာ်စီဆှံပူၤ ဖဲခံမိၤၡ့ အခိၣ် 16 ဆၢဖိ 26, သုဘၣ်ထၢထီၣ်အီၤ 6 နံၤလီၤ. မ့မ့ၢ်နွံနံၤတနံၤန့ၣ် မ့ၢ်တၢ်အိၣ်ဘှံးအနံၤ, တအိၣ်ထီၣ်ဘၣ်လီၤ. ဒီးပှၤဂီၢ်မုၢ်အိၣ်ဘှံးဝဲလၢမုၢ်နွံနံၤတနံၤန့ၣ်လီၤ. ဒီးပှၤစံးလီၤဖိနာ်က့ ကစၢ်ယွၤ ဒုးသ့ၣ်နီၣ်အဝဲသ့ၣ်တဖၣ် အဝဲသ့ၣ်တဖၣ်အိၣ်ဘှံးတၢ်လၢမုၢ်နွံနံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်လံာ်စီဆှံဆၢတဖၣ်အံၤန့ၣ် သိၣ်လိပှၤဘၣ်ဃးဒီးအိၣ်ဘှံးနံၤအခီၣ်ထံးခီၣ်ဘိ ဒီးအတၢ်ပာ်လီၤဒ်အတၢ်ဆိၣ်ဂ့ၤအမုၢ်တနံၤအသိး, ဒီးမ့ၢ်ဝဲလၢပှၤကညီခဲလၢာ်အဂီၢ်န့ၣ်လီၤ. မ့ၢ်ကွၢ်ဝဲလံာ်စီဆှံမၢ်ကူးခိၣ် 2 အဆၢဖိ 27, 28, ဖးမၢ်ကူးခိၣ် 2 အဆၢဖိ 27 ဒီး 28, ဒီးစံးဘၣ်အီၤ, တၢ်လၢအိၣ်ဘှံးနံၤန့ၣ် ကဲထီၣ်ဝဲလၢပှၤကညီအဂီၢ်လီၤ. အဆၢဖိ 28, မၤသးဒ်န့ၣ်ဒီး ပှၤကညီဖိခွါအံၤ မ့ၢ်အိၣ်ဘှံးနံၤစ့ၢ်ကီးအကစၢ်လီၤ. ပမ့ၢ်ကွၢ်ကဒါဒီးလၢလံာ်စီဆှံတဆၢအံၤ ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ပှၤကညီဖိခွါအံၤ မ့ၢ်ဝဲဒၣ်အိၣ်ဘှံးနံၤအကစၢ်နီၤ, သးဝဲသးမ့ၢ်အိၣ်ဘှံးနံၤအကစၢ်နီၤ, ဒီးတဲလီၤဝဲဒၣ်လၢအိၣ်ဘှံးနံၤ ဘၣ်တၢ်တ့လီၤလၢပှၤကညီအဂီၢ်နီၤ, ဘၣ်တၢ်ပာ်အီၤ, ခီပညီန့ၣ် ဘၣ်ဃးဝဲဒၣ်ဒီးပှၤကညီခဲလၢာ်, တမ့ၢ်ထဲပှၤယူဒၤဖိသ့ၣ်တဖၣ်အဂီၢ်ဧိၤဘၣ်နီၤ. ယွၤကစၢ်ဒၣ်ဝဲအိၣ်ဘှံးလၢမုၢ်နွံနံၤအတၢ်တိာ်ပာ် အိၣ်ဝဲဒၣ်လၢအကတဲာ်ကတီၤန့ၢ်ဝဲဒၣ် ပှၤကညီဖိသ့ၣ်တဖၣ် ကဘၣ်မၤတၢ်ဃုနံၤဃုသီ ဒီးအဝဲသ့ၣ်တဖၣ်ကဘၣ်အိၣ်ဘှံးဝဲ လၢမုၢ်နွံနံၤစ့ၢ်ကီးန့ၣ်လီၤ. ဒီးပှၤကညီဖိသ့ၣ်တဖၣ်ဘၣ်တၢ်ကွဲဃီၤအဝဲသ့ၣ်တဖၣ် ဒ်သိးကအိၣ်ဘှံးဃုာ်ဒီးယွၤ, ရ့လိာ်သးဒီးကစၢ်ယွၤန့ၣ်လီၤ. ဒီးထဲတကးဘၣ် ကစၢ်ယွၤကွဲဃီၤဝဲဒၣ်နီၣ်ဂံၢ်ဒီးစွးဒၣ် ဖဲမုၢ်နံၤလၢယွၤတ့လီၤအဝဲသ့ၣ်တဖၣ်ဝံၤအလီၢ်ခံန့ၣ် လၢအဝဲသ့ၣ်တဖၣ်ကဟဲရ့လိာ်သးဒီးကစၢ်ယွၤလၢအိၣ်ဘှံးနံၤ, ဒ်သိးအဝဲကဒုးအိၣ်ထီၣ်ဝဲဒၣ်တၢ်ဆဲးကျိးအသးဘူးဘူးတံၢ်တံၢ် ဒီးဒ်သိးအဝဲသ့ၣ်တဖၣ်မ့ၢ်ပှၤလၢအဘၣ်တၢ်တ့လီၤကစၢ်ယွၤအက့ၢ်အဂီၤန့ၣ်လီၤ. စးထီၣ်လၢပှၤကညီလီၤကမၣ်တၢ်ဝံၤအလီၢ်ခံန့ၣ် ကစၢ်ယွၤဟ့ၣ်လီၤဒီးအဝဲသ့ၣ်တဖၣ်တၢ်ခွဲးယာ်လၢ အဂ့ၤဒိၣ်ကတၢၢ်လၢကိးနွံဒဲးအဝဲသ့ၣ်တဖၣ် ကဘၣ်ဟဲရ့လိာ်သး ဘူၣ်ထီၣ်ဘါထီၣ်ဝဲဒၣ်ယွၤလၢအတ့လီၤ မ့ၢ်ဒၣ်တၢ်ဂ့ၢ်ခီကစၢ်န့ၣ်လီၤ. ဒီးတၢ်လၢတၢ်တိၢ်န့ၢ်ဝဲအိၣ်ဘှံးနံၤအံၤန့ၣ် မ့ၢ်ဝဲဒၣ်တၢ်ပနီၣ်လၢယွၤဒီးပှၤကညီဘၢၣ်စၢၤလီၤ. ကစၢ်ဃုထၢဝဲဒၣ်မုၢ်နံၤလီၤဆီလီၤ. ဒ်သိးဖးထီၣ်လံာ်စီဆှံပူၤန့ၣ် ကစၢ်အိၣ်ဘှံးဝဲဆိၣ်ဂ့ၤဝဲဒီးပာ်စီဆှံဝဲ, ဒီးအဂၤတထံၣ်န့ၣ် ပမ့ၢ်ကွၢ်ကဒါက့ၤ အဲၣ်ဒိးဖးလံာ်စီဆှံတဆၢလၢ ဝံယံးရမံယၤအခိၣ် 20 အဆၢဖိ 20 န့ၣ်, ဒီးပာ်စီဆှံယအိၣ်ဘှံးနံၤတဖၣ်တက့ၢ်, ဒီးကကဲထီၣ်တၢ်ပနီၣ်လၢယၤဒီးသုအဘၢၣ်စၢၤ ဒ်သိးသုကသ့ၣ်ညါလၢယမ့ၢ်ယွၤသုကစၢ်လီၤ. အခီပညီန့ၣ် ကစၢ်အဲၣ်ဒိးလၢပကပာ်စီဆှံအိၣ်ဘှံးနံၤ, ပကတိၢ်န့ၢ်အိၣ်ဘှံးနံၤလၢမုၢ်ဝဲမုၢ်နွံနံၤအံၤ, ဒီးပကသ့ၣ်ညါက့ၤဝဲဒၣ်ကစၢ်န့ၣ်မ့ၢ်ဒၣ်ယွၤပကစၢ်, ယွၤတဂၤလၢအတ့လီၤပှၤန့ၣ်လီၤ. ပမ့ၢ်ကွၢ်ကဒါက့ၤ ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ် ဖဲအဟဲအိၣ်လၢဟီၣ်ခိၣ်ချၢအခါန့ၣ် အဝဲသ့ၣ်တဖၣ် အိၣ်ဘှံးစ့ၢ်ကီးလၢအိၣ်ဘှံးနံၤ, မ့ၢ်ကွၢ်ဝဲလူၤကၣ်အိၣ် 4 ဆၢဖိ 16 န့ၣ် ပကထံၣ်ဘၣ်ဝဲ, ဒီးပှၤတၢ်မၤဖိစီၤပီလူးဒီးအသကိးသ့ၣ်တဖၣ် အဝဲသ့ၣ်တဖၣ်အိၣ်ဘှံးစ့ၢ်ကီးဝဲ, ဖဲမၤတၢ်ခိၣ် 13 အဆၢဖိ 42, 44, မၤတၢ်ခိၣ် 17 အဆၢဖိ 2 ပကထံၣ်ဘၣ်ဖဲန့ၣ်လီၤ. ဒီးအိၣ်ဘှံးနံၤအံၤန့ၣ် လံာ်စီဆှံယၢၤထီၣ်ဝဲဒၣ် ဝံယၡါယၤ 66 ဆၢဖိ 22 ဒီး 23 န့ၣ် တဲဝဲဒၣ်အိၣ်ဘှံးအံၤန့ၣ် ပှၤလၢအကတုၤဝဲဆူမူခိၣ်ဘီမုၢ်သ့ၣ်တဖၣ် အဝဲသ့ၣ်တဖၣ်လၢအိၣ်ဘှံးနံၤ ကိးနွံဒဲးန့ၣ် အဝဲသ့ၣ်တဖၣ် ကဘၣ်ဟဲထီၣ်ဘူၣ်ထီၣ်ဘါထီၣ်ယွၤန့ၣ်လီၤ. အဃိန့ၣ်ဒီးတနံၤ ပမၤလိဝဲဒၣ်အိၣ်ဘှံးနံၤအခီၣ်ထံးခီၣ်ဘိ အိၣ်ထီၣ်အဂ့ၢ်, ဒီးပတၢ်မၤလိဒီးလံာ်စီဆှံဆၢတဖၣ်အံၤ ပာ်ဖျါထီၣ်တဂ့ၤမး, နာ်သပှၢ်ကတၢၢ်လၢပဝဲဒၣ်သ့ၣ်တဖၣ်ကိးဂၤဒဲး ပကနၢ်ပၢၢ်ပဝဲဂ့ၤဂ့ၤန့ၣ်လီၤ. အဃိန့ၣ် ပဝဲဒၣ်မ်ပကအိၣ်ဒီးတၢ်သးတီဒီးကစၢ်ယွၤ, တီဒီးယွၤကလုၢ်ကထါလၢပမၤလိဘၣ်သ့ၣ်တဖၣ် ကိးဒံကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုးလီၤ. ခဲအံၤပကလဲၤသကိးဆူ မၤန့ၢ်တၢ်မၤလိ အခိၣ်တီမ့ၢ်ဝဲ အိၣ်ဘှံးနံၤတချုးကစၢ်စံးနါ, လံာ်စီဆှံပထံၣ်န့ၢ်အီၤဖဲ ခံမိၤၡ့ခိၣ် 16 ဆၢဖိ 23, ဒီးအဝဲဒၣ်စံးဘၣ်အီၤ, အဝဲအံၤမ့ၢ်တၢ်လၢယွၤစံးဝဲန့ၣ်လီၤ. ခဲဂီၤတနံၤန့ၣ် မ့ၢ်တၢ်အိၣ်ဘှံး, တၢ်အိၣ်ဘှံးအနံၤစီဆှံလၢယွၤအဂီၢ်လီၤ. တၢ်လၢသုကကုၢ်န့ၣ် ကုၢ်တက့ၢ်, ဒီးတၢ်လၢသုကချီန့ၣ် ချီတက့ၢ်, ဒီးတၢ်လၢအအိၣ်လီၤတဲာ်န့ၣ် ပာ်လၢသုဂီၢ်, ဒ်သိးအကအိၣ်တုၤလၢမုၢ်ဆ့ၣ်ထီၣ်န့ၣ်တက့ၢ်. ဖဲအံၤပထံၣ်ဘၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဒိးကဒ့ၣ်တၢ်လၢ စီၤမိၤၡ့ဒီးစီၤအၤဟရိၣ်အလိၤ, ဒီးအဝဲ ကဒိးကဒ့ၣ်ဘၣ်ဃးဝဲဒၣ်လၢတၢ်အီၣ်တၢ်အီ, ဒီးအစံးဝဲဒၣ်လၢ အဝဲသ့ၣ်န့ၣ်မ့ၢ်သံတ့ၢ်လၢကီၢ်အဲၤကူပတူးပူၤန့ၣ် ကဂ့ၤဒိၣ်န့ၢ်ဒံး, အကဟဲသံတ့ၢ်လၢပှၢ်မုၢ်ကနၢဒံးန့ၣ်, ဒီးဘၣ်သ့ၣ်သ့ၣ်န့ၣ် အဝဲသ့ၣ်န့ၣ် တသ့ၣ်နီၣ်ဘၣ်ဝဲလၢၤဘၣ်လၢ တဘျီအဝဲသ့ၣ်ကဲတ့ၢ်ကုၢ်လၢကီၢ်အဲၤကူပတူးပူၤန့ၣ်နီၤ, ဒီးဖဲအံၤန့ၣ် ယွၤစံးဘၣ်အဝဲသ့ၣ်လၢကဒုးလီၤဝဲဒၣ်ကိၣ်မးနး ဖဲ ခံမိၤၡ့ခိၣ် 16 န့ၣ် အဆၢဒိၣ် 16 ဒီးတဆၢဒိၣ်န့ၣ် ပကသ့ၣ်နီၣ်ဘၣ်ဒံးဝဲတၢ်ဂ့ၢ်တခါအံၤ, ဒီးကစၢ်ယွၤကဒုးလီၤဝဲကိၣ်မၤနၤဒီး ကစၢ်ယွၤတဲဘၣ်အဝဲသ့ၣ်လၢ ကဒုးလီၤကိၣ်မၤနၤန့ၣ် လၢ weekdays န့ၣ် ကစၢ်ယွၤအဲၣ်ဒိးဝဲဒၣ်လၢအဝဲသ့ၣ်ကလဲၤထၢဝဲဒၣ်တနံၤဂီၢ်တနံၤဂီၢ်လီၤ. မ့ၢ်ထၢဝဲဒၣ်လၢ တၢ်တနံၤတီၢ်ပူၤန့ၣ် မ့ၢ်ထၢဝဲဒၣ်အပိၣ်, ထၢဒီးအပိၣ်လၢအသီတနံၤအဂီၢ်န့ၣ် အတၢ်အပိၣ်တခါန့ၣ် ကကဲထီၣ်ဝဲတၢ်ဟးဂီၤ, ဒီးလၢလံာ်စီဆှံပူၤန့ၣ် စံးဝဲဒၣ်လၢလၢကထီၣ်လီၤ. အမ့ၢ်ထၢဝဲဒၣ်ဒီးအပိၣ်လၢခံသီခံသီအဂီၢ်န့ၣ်မ့ၢ်နီၤ, ကဘၣ်ထၢဝဲတသီဂီၢ်လီၤ, တဘၣ်မ့ၢ်ခံသီဂီၢ်ဘၣ်. တၢ်ဂ့ၢ်တခါအံၤဒီး ပဝဲကိးဂၤဒဲးပသ့ၣ်ညါလီၤနီၤ. ဒီးဖဲအံၤန့ၣ်စံးကဒီးဝဲဒၣ်လၢ ယွၤတဲအဝဲသ့ၣ်လၢ မ့မ့ၢ်တုၤလီၤလၢ မုၢ်ဃုနံၤတနံၤလၢအမ့ၢ်ဝဲမုၢ်ကတဲာ်ကတီၤနံၤန့ၣ် သုကဘၣ်ထၢဝဲဒၣ် ခံစး, ကဘၣ်ထၢဃုာ်ဝဲဒၣ်ဒီးအိၣ်ဘှံးနံၤအဂီၢ်. မ့ၢ်ထၢဃုာ်ဒီးအိၣ်ဘှံးနံၤအဂီၢ်န့ၣ် တဟးဂီၤဝဲဒၣ်ဘၣ်. ဘၣ်မနုၤလဲၣ်, ယွၤတဲလီၤဝဲကဲကဲန့ၣ်အဃိန့ၣ် ကဘၣ်ထၢဃုာ်ဒီးအိၣ်ဘှံးနံၤအဂီၢ်, ခီဖျိလၢအိၣ်ဘှံးနံၤန့ၣ် ယွၤဆိၣ်ဂ့ၤဝဲအိၣ်ဘှံးဝဲဒီးပာ်စီဆှံဝဲအဃိန့ၣ် ယွၤအဲၣ်ဒိးဝဲဒၣ်လၢပကအိၣ်ဘှံး, ဒီးဖဲန့ၣ် လၢပမ့ၢ်က့ၤကဒါက့ၤလၢ 2 မိၤၡ့ ခိၣ် 16 ဆၢဖိ 4 န့ၣ် ယွၤစံးဝဲဒၣ်လၢ ယကမၤကွၢ်အဝဲသ့ၣ်မ့ၢ်အတၢ်ဒိကနၣ်အိၣ်ဧါတအိၣ်ဧါန့ၣ်နီၤ. ဒီးယွၤန့ၣ်အဲၣ်ဒိးဝဲဒၣ်လၢအဝဲသ့ၣ်န့ၣ် ကအိၣ်ဘှံးဝဲဒၣ်လၢအိၣ်ဘှံးနံၤ. ဖဲအံၤန့ၣ် က့ၤကွၢ်က့ၤထံထံန့ၣ် အဝဲသ့ၣ်လဲၤကဲဝဲကုၢ်, ဝံၤဘျီဟးထီၣ်လၢပှၢ်မုၢ်ကနၢန့ၣ် ဟးဝ့ၤဝီၤဝဲဒၣ်အနံၣ် 40, နံၣ် 40 န့ၣ် ဖးယံာ်ညါ, တနံၣ်န့ၣ်အိၣ်ပှဲၤနွံလဲၣ်, ပက့ၤဆိကမိၣ်ထီၣ် တနံၣ်န့ၣ်အိၣ်ဝဲဒၣ် 52 နွံမ့ၢ်ဧါ. 52 နွံန့ၣ် ပမ့ၢ်က့ၤကွၢ်ဒီး အဝဲသ့ၣ်ဟးဝ့ၤဝီၤဖဲန့ၣ် အနံၣ် 40, နံၣ် 40 န့ၣ် ကအိၣ်ဝဲစ့ၢ်ဧါလဲၣ်, ကအိၣ်ဝဲဒၣ် 2000, အနွံကအိၣ်ဝဲဒၣ် 2080 အနွံ, ဖဲန့ၣ်ဖးအါညါ. အဃိန့ၣ် ယွၤန့ၣ်အဲၣ်ဒိးဝဲဒၣ်လၢ အဝဲသ့ၣ်န့ၣ် ကတိၢ်နီၣ်ဝဲအိၣ်ဘှံးနံၤ, ကပာ်စီဆှံဝဲအိၣ်ဘှံးနံၤ ဒ်သိးယွၤဟ့ၣ်လီၤပှၤအသိးန့ၣ်. အဃိန့ၣ် ဖဲအံၤ 2 မိၤၡ့ ခိၣ် 16 ဆၢဖိ 29 အပူၤန့ၣ် ယွၤအဲၣ်ဒိးဝဲဒၣ်လၢ အိၣ်ဘှံးနံၤလၢအဟ့ၣ်လီၤပှၤအံၤန့ၣ် ပကရ့လိာ်သးဒီးအီၤလၢလၢဆ့ဆ့, ပကအိၣ်ဒီးအီၤ ပကဘူၣ်ထီၣ်ဘါထီၣ်အီၤတုၤလီၤတီၤလီၤန့ၣ်လီၤ. ဒီးခဲခဲန့ၣ်အံၤ ပကလဲၤဆူညါတတီၤလၢအမ့ၢ်ဝဲဒၣ် တၢ်သံကွၢ်, အိၣ်ဘှံးနံၤတၢ်မၤလိဖဲ Monday အပူၤအံၤန့ၣ် အိၣ်ဝဲဒၣ်ဒီးတၢ်သံကွၢ်ဃုထံၣ်လၢပဂီၢ်ဖဲအံၤ, တၢ်တထံၣ်န့ၣ်မ့ၢ်ဝဲဒၣ် မုၢ်ကတဲာ်ကတီၤအနံၤလၢအိၣ်ဘှံးနံၤအဂီၢ်န့ၣ် မ့ၢ်မုၢ်နံၤဖဲလဲၣ်တနံၤလဲၣ်. ခံ, မုၢ်အိၣ်ဘှံးနံၤန့ၣ် မ့ၢ်မုၢ်နံၤမတၤလဲၣ်. သၢ, မုၢ်အိၣ်ဘှံးနံၤအိၣ်ဟဲဖဲလဲၣ်. ဆူညါတထံၣ်လၢအမ့ၢ်ဝဲဒၣ်နီၣ်ဂံၢ်လွံၢ်, မုၢ်နံၤဖဲလဲၣ်တနံၤ ကြၢးမ့ၢ်မုၢ်အိၣ်ဘှံးနံၤလဲၣ်. ယဲၢ်, မုၢ်အိၣ်ဘှံးနံၤအံၤ မ့ၢ်တၢ်ဒုၣ်တၢ်အီၣ်အမုၢ်တနံၤဧါ. အလီၢ်ခံကတၢၢ်တထံၣ်လၢအမ့ၢ်ဝဲဒၣ်နီၣ်ဂံၢ်ဃု, မုၢ်အိၣ်ဘှံးနံၤအံၤ မ့ၢ်တၢ်မၤကွၢ်တၢ်သးတီဒီးယွၤဧါ. အဃိန့ၣ် ဖဲအံၤ 2 မိၤၡ့ခိၣ် အဆၢဒိၣ် 16 အပူၤန့ၣ် ပက့ၤဆိကမိၣ်က့ၤ အိၣ်ဘှံးနံၤန့ၣ် ပနၢ်ပၢၢ်အီၤဒ်လဲၣ်, ဒီးပပာ်စီဆှံအီၤ ဒီးပအိၣ်ဘှံးအီၤဒ်လဲၣ်. တၢ်ဘျုး. သးခုဒိၣ်မး, န့ၢ်ဘၣ်ကဒီးတၢ်ခွဲးတၢ်ယာ်ကဒီးတဘျီလံ, လၢကဘၣ်စံးတဲဝဲကစၢ်ကလုၢ်ကထါန့ၣ်လီၤ. တနံၤညါအံၤလၢယကဘၣ်တဲန့ၣ် မ့ၢ်ဝဲဒၣ်မုၢ်သၢနံၤ လၢမ့ၢ်ဝဲဒၣ် Tuesday, ဒီးခိၣ်တီန့ၣ်မ့ၢ်ဝဲဒၣ်တၢ်အၢၣ်လီၤအီလီၤအတၢ်ပနီၣ်. တၢ်ပနီၣ်န့ၣ်မ့ၢ်တၢ်မနုၤလဲၣ်. တၢ်ပနီၣ်န့ၣ်မ့ၢ်ဝဲဒၣ်တခါလၢ marker လၢတၢ်တခါလၢအဝဲလီၤတံၢ်လီၤဆဲး, တၢ်တခါလၢအိၣ်ဝဲအိၣ်ခၢဝဲဒၣ်, တၢ်တခါလၢကမၣ်အီၤသုတသ့တဂ့ၤန့ၣ် မ့ၢ်ဝဲဒၣ်တၢ်ပနီၣ်လၢတၢ်မၤနီၣ်မၤဃါန့ၣ်လီၤ. ပမ့ၢ်ကွၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဒ်သိးလၢ ကပူၤဖျဲးဝဲဒၣ်ဒီး ဖိဝဲၢ်ကိအတၢ်မၤသံအဂီၢ်န့ၣ် လၢအဝဲသ့ၣ်ဟံၣ်မဲာ်ညါန့ၣ် ကဘၣ်အိၣ်ဒီးတၢ်ပနီၣ် sign လၢအမ့ၢ်ဝဲဒၣ် သိဖိအသွံၣ်န့ၣ်လီၤ. ကဒဲးဘၣ်ဒီး နီၢ်ရၤဃး ဒီးပှၤဟံၣ်ဖိဃီဖိကပူၤဖျဲးဒီး တၢ်မၤသံတဘျီညါအံၤန့ၣ် လၢအဟံၣ်မဲာ်ညါကဘၣ်အိၣ်ဒီးတၢ်ပနီၣ်စ့ၢ်ကီးလၢအမ့ၢ်ဝဲဒၣ် လုၢ်ဂီၤကဘၣ်ဆဲးလီၤသးန့ၣ်လီၤ. 2 မိၤၡ့ ခိၣ် 31 ဆၢဖိ 13 န့ၣ် အိၣ်ဘှံးနံၤ မ့ၢ်တၢ်အၢၣ်လီၤအီလီၤအတၢ်ပနီၣ်တခါလၢ ယွၤဒီးပှၤအဘၢၣ်စၢၤ တကးဒံးဘၣ်ဒီး တၢ်ပနီၣ်ဝဲန့ၣ် ကဘၣ်မ့ၢ်ဝဲဒၣ် generation to generation တစိၤဘၣ်တစိၤ အဝဲန့ၣ် မ့ၢ်ဝဲဒၣ် အတၢ်ပနီၣ်လၢယွၤဒီးပှၤအဘၢၣ်စၢၤန့ၣ်လီၤ. ဒီးတကးဒံးဘၣ်လၢလံာ်စီဆှံပူၤ ပထံၣ်ဘၣ်ဝဲစ့ၢ်ကီးလၢ တၢ်အၢၣ်လီၤအီလီၤအတၢ်ပနီၣ်လၢအဟ့ၣ်လီၤဝဲဒၣ် နီၣ်ဂံၢ်တၢတဂၤလၢစီၤနိအၤဖဲအံၤ, ယွၤဟ့ၣ်လီၤဝဲဒၣ်တၢ်ပနီၣ် တၢ်အၢၣ်လီၤအီလီၤတၢ်ပနီၣ်လၢစီၤနိအၤဖဲအံၤ ပထံၣ်ဘၣ်လၢ တၢၣ်ကွဲၤအတၢ်ပနီၣ်လီၤ. တၢၣ်ကွဲၤအတၢ်ပနီၣ်ဝဲန့ၣ် မ့ၢ်ဝဲဒၣ် ယွၤ တဟဲစိာ်ဝဲဒၣ်တၢ်စံၣ်ညီၣ် ဟီၣ်ခိၣ်တဘ့ၣ်လၢထံန့ၣ်တမ့ၢ်လၢၤဘၣ်. အဝဲန့ၣ်ကဲဝဲဒၣ် တၢ်အၢၣ်လီၤအီလီၤတၢ်ပနီၣ်လၢတၢၣ်ကွံာ်ဝဲန့ၣ် ထံတလုာ်ဘၢတၢ်လၢၤဘၣ်. ခံခါတခါန့ၣ် ဖဲန့ၣ် ပထံၣ်ဘၣ်စ့ၢ်ကီး ယွၤအၢၣ်လီၤအီလီၤ တၢ်ပနီၣ်ဒီးစီၤအၤဘြၤဟၣ်လၢစံးတၢ်န့ၣ်ဖဲန့ၣ် ခီဖျိလၢတၢ်ကိးတရံးလီၤ. ဒီးတၢ်အၢၣ်လီၤအီလီၤတၢ်ပနီၣ်ဝဲန့ၣ် လၢအမ့ၢ်ဝဲဒၣ် ယွၤဒီးစီၤအၤဘြၤဟၣ်အချံအသၣ်သ့ၣ်တဖၣ်အံၤ လၢအတၢ်ဘၣ်ထွဲလိာ်သးဒီးယွၤလၢခီဖျိလၢတၢ်ကိးတရံးန့ၣ်လီၤ. ကဒံးဘၣ်ဒီးဖဲန့ၣ် ယွၤအၢၣ်လီၤအီလီၤဝဲစ့ၢ်ကီးတၢ်ပနီၣ်လၢပှၤအံၣ်စရ့လးဖိ လၢအမ့ၢ်ဝဲဒၣ်နၤယၤသ့ၣ်တဖၣ်အံၤ လၢအမ့ၢ်ဝဲဒၣ်အိၣ်ဘှံးနံၤန့ၣ်လီၤ. ဒီးတၢ်အၢၣ်လီၤအီလီၤတၢ်ပနီၣ်ခါန့ၣ် မ့ၢ်ဝဲဒၣ် တၢ်အၢၣ်လီၤအီလီၤလၢအမ့ၢ်ဝဲဒၣ် ယွၤဒီးပှၤအဘၢၣ်စၢၤန့ၣ် ကဘၣ်အိၣ်ဝဲဒၣ် တၢ်ပနီၣ်လၢအမ့ၢ်ဝဲဒၣ်အိၣ်ဘှံးနံၤကဘၣ်အိၣ်ဝဲလီၤ. စံးတၢ်န့ၣ် အိၣ်ဘှံးနံၤဝဲန့ၣ် မ့ၢ်တအိၣ်သၢပျၢၤဘၣ်ဒီး ပမ့ၢ်တအိၣ်တခိးဝဲဒၣ် အိၣ်ဘှံးနံၤဝဲအံၤဘၣ်န့ၣ် ပမ့ၢ်တတိၢ်န့ၢ်ဝဲဒၣ်အိၣ်ဘှံးနံၤသၢပျၢၤဘၣ်န့ၣ် ယွၤဒီးပှၤအဘၢၣ်စၢၤန့ၣ် တၢ်ပနီၣ်တမံၤမးတအိၣ်ဘၣ်န့ၣ်လီၤ. အဃိဒီးခီဖျိတၢ်ပနီၣ်မ့ၢ်တအိၣ်နီတမံၤဘၣ်န့ၣ် နၤဒီးယွၤအဘၢၣ်စၢၤန့ၣ် ပသ့ၣ်ညါစ့ၢ်ကီးလၢ တၢ်ဘၣ်ဃးသးတအိၣ်နီတမံၤဘၣ်န့ၣ်လီၤ. လၢလံာ်စီဆှံပူၤန့ၣ် အိၣ်ဘှံးနံၤ လၢအမ့ၢ်ဝဲဒၣ်တၢ်ပနီၣ်န့ၣ် ပာ်ဖျါထီၣ်ဝဲဒၣ်ဖဲန့ၣ် လွံၢ်ထံၣ်ညါလီၤဖဲအံၤ. တၢထံၣ်န့ၣ်လၢအမ့ၢ်ဝဲဒၣ် 2 မိၤၡ့ အခိၣ် 31 ဆၢဖိ 13 စံးတၢ်န့ၣ် ကဘၣ်တဲဝဲပှၤအံၣ်စရ့လးဖိ ကဘၣ်တိၢ်န့ၢ်ဝဲဒၣ်ယွၤတၢ်အိၣ်ဘှံးနံၤ လီၤတံၢ်လီၤဆဲးဖဲအံၤန့ၣ် အိၣ်ဘှံးနံၤမ့ၢ်တၢ်ပနီၣ်တခါလၢ တၢ်အၢၣ်လီၤအီလီၤလၢအမ့ၢ်ဝဲဒၣ် ယွၤဒီးအဝဲသ့ၣ်အဘၢၣ်စၢၤ တစိၤဘၣ်တစိၤန့ၣ်လီၤ. စံးတၢ်န့ၣ် ပမ့ၢ်တဲဝဲဒၣ် ပှၤအံၣ်စရ့လးဖိန့ၣ် ဘၣ်ထွဲဒီးပဝဲသ့ၣ်တဖၣ်စ့ၢ်ကီးလီၤ. မ့ၢ်နီၤ ဒီးကဒံးဘၣ် စံးတၢ်န့ၣ်ဖဲန့ၣ် It is given so you may know that I am the Lord who made you holy. ခါန့ၣ် ယွၤဟ့ၣ်လီၤဝဲဒၣ် အိၣ်ဘှံးနံၤ ဒီးအဝဲသ့ၣ် ဒ်သိးလၢကသ့ၣ်ညါဝဲဒၣ် လၢယွၤန့ၣ် မၤစီဆှံဝဲသ့ၣ်တဖၣ်န့ၣ်လီၤ. ယွၤန့ၣ် မၤစီဆှံပှၤ ခီဖျိလၢပတိၢ်န့ၢ်ဝဲဒၣ်အအိၣ်ဘှံးနံၤအဃိ မ့ၢ်နီၤ လၢပူၤကွံာ်မဟါတနွံန့ၣ် ပမၤလိစ့ၢ်ကီး သုမ့ၢ်တိၢ်န့ၢ်ဝဲဒၣ် ယတၢ်မၤလိာ်န့ၣ် I will make you holy nation. ယကဒုးမၤသုဒ် ပှၤကလုာ်လၢအစီဆှံတကလုာ်, ပှၤလုၢ်တၢ်ဒိၣ် လၢယဘီယမုၢ် စံးတၢ်န့ၣ်ဖဲန့ၣ်န့ၣ် ပသ့ၣ်ညါဝဲစ့ၢ်ကီးလၢ အိၣ်ဘှံးနံၤတခါအံၤန့ၣ် ခီဖျိလၢပတိၢ်န့ၢ်ဝဲအိၣ်ဘှံးနံၤအဃိန့ၣ် ယွၤန့ၣ် made us holy မၤစီဆှံပှၤသ့စ့ၢ်ကီးလီၤ. ပမ့ၢ်ထံၣ်ဘၣ်လၢ ခံထံၣ်န့ၣ် 2 မိၤၡ့ ခိၣ် 31 ဆၢဖိ 17 န့ၣ်စံးဝဲဒ်လဲၣ်, တၢ်ပနီၣ်လၢအမ့ၢ်ဝဲဒၣ်အိၣ်ဘှံးနံၤတခါအံၤန့ၣ် မ့ၢ်ဝဲဒၣ် permanent sign, မ့ၢ်ဝဲဒၣ် အဝဲန့ၣ် အတၢ်ပနီၣ်လၢလီၤထူလီၤယိာ်ဖဲအံၤ လၢ ယွၤအၢၣ်လီၤအီလီၤတၢ်ဒီးပှၤအံၣ်စရ့လးဖိဖဲအံၤ 6 နံၣ်အတီၢ်ပူၤန့ၣ် ယွၤတ့လီၤဝဲဒၣ်မူခိၣ်ဟီၣ်ခိၣ်, ဘၣ်ဆၣ်သနာ်က့န့ၣ် မ့မ့ၢ်မုၢ်နွံတနံၤန့ၣ် ယွၤပတုာ်ဝဲတၢ်ဖံးတၢ်မၤဒီးအိၣ်ဘှံးဝဲန့ၣ်လီၤ. ဒီးအိၣ်ဘှံးနံၤမ့ၢ်တၢ်ပနီၣ်လၢ ကိးနွံဒဲး ဒီးဒုးသ့ၣ်နီၣ်ပဝဲသ့ၣ်တဖၣ်လၢ ယွၤန့ၣ် မ့ၢ်ဝဲဒၣ်တၢ်ဘၣ်တ့ကစၢ်န့ၣ်လီၤ. ကဒဲးဘၣ်ဒီး မ့ၢ်ဝဲစ့ၢ်ကီးအိၣ်ဘှံးနံၤဝဲအံၤန့ၣ် ယွၤမၤကွၢ်ပှၤ မ့ၢ်ပတီဒီးစံးအါလဲၣ် မ့ၢ်ပအဲၣ်အီၤစံးအါလဲၣ်န့ၣ်လီၤ. ဒီးသၢခါတခါဖဲန့ၣ် ဟံးစကံယၤခိၣ် 20 ဆၢဖိ 12 န့ၣ်စံးဝဲဒ်လဲၣ်, ယဟ့ၣ်လီၤအဝဲသ့ၣ်တဖၣ်လၢအိၣ်ဘှံးနံၤလၢကအိၣ်ဘှံးဝဲ တၢ်ပနီၣ်လၢအမ့ၢ်ဝဲဒၣ် ယၤဒီးအဝဲသ့ၣ်ဘၢၣ်စၢၤ, အဝဲအံၤဒုးသ့ၣ်နီၣ်အဝဲသ့ၣ်တဖၣ်လၢ I am the Lord, ယမ့ၢ်ဝဲဒၣ်ယွၤလၢ ပာ်စီဆှံဝဲဒၣ်မုၢ်နံၤဝဲအံၤလီၤ. ဟံးစကံယၤခိၣ် 20 ဆၢဖိ 20 န့ၣ်စံးဝဲဒ်လဲၣ်, သုဘၣ်တိၢ်န့ၢ်ဝဲဒၣ် ယအိၣ်ဘှံးနံၤ အစီဆှံဝဲအံၤ, အဝဲန့ၣ်မ့ၢ်ဝဲဒၣ်အတၢ်ပနီၣ်လၢ အဝဲန့ၣ် ဒုးသ့ၣ်နီၣ်သုလၢ I am the Lord your God, ယမ့ၢ်ဝဲဒၣ်သုကစၢ်န့ၣ်လီၤ. စံးတၢ်န့ၣ် အိၣ်ဘှံးနံၤမ့ၢ်တၢ်တခါလၢပာ်ဖျါထီၣ်ဝဲဒၣ် ownership လၢပဘၣ်ထွဲဒီးယွၤ, ယွၤလၢအပၢပှၤဒီး ပဘၣ်ထွဲဒီးယွၤလၢအမ့ၢ်ဝဲဒၣ်ပကစၢ်န့ၣ်လီၤ. ထံၣ်ဘၣ်စ့ၢ်ကီးလၢ 5 မိၤၡ့ 5 အဆၢဖိ 12 တုၤလၢ 15 န့ၣ်, ဒီးသုကဘၣ်တိၢ်န့ၢ်ဝဲဒၣ်အိၣ်ဘှံးနံၤဝဲအံၤ, ဒီးသုကဘၣ်ပာ်စီဆှံအီၤ ဒ်ယမၤလိာ်သုအသိးန့ၣ်လီၤ. 6 နံၣ်အတီၢ်ပူၤန့ၣ် သုမၤသုတၢ်ဖံးတၢ်မၤဒ်မၤညီနုၢ်ဝဲအသိးမ့ၢ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်တုၤလၢမုၢ်နွံတနံၤန့ၣ် မ့ၢ်ဝဲဒၣ်ယွၤနကစၢ်အတၢ်အိၣ်ဘှံးနံၤလၢကဘၣ်ပာ်စီဆှံဝဲ, စံးတၢ်န့ၣ်ဖဲန့ၣ် သုဟံၣ်ဖိဃီဖိမ့ၢ်ဂ့ၤ, သုကုၢ်ပိာ်မုၣ်ဂ့ၤပိာ်ခွါမ့ၢ်ဂ့ၤ, သုဖိမုၣ်ဖိခွါမ့ၢ်ဂ့ၤ, သုတဘၣ်မၤတၢ်ဖံးတၢ်မၤဘၣ်. ဒီးသုကဘၣ်အိၣ်ဘှံးဝဲလၢမုၢ်နံၤဝဲန့ၣ်လီၤ. 5 မိၤၡ့ 5 အဆၢဖိ 15 န့ၣ် remember သ့ၣ်နီၣ်ထီၣ်, သ့ၣ်နီၣ်ထီၣ် စံးတၢ်န့ၣ် ဒ်သိးလၢပသုတသးပ့ၤနီၣ်တဂ့ၤန့ၣ် ယွၤန့ၣ်ဒိး remind ကဒါက့ၤပဝဲသ့ၣ်တဖၣ်, remember လၢတဘျီန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဲဝဲဒၣ်ကုၢ်လၢအဲၤကူပတူးပူၤ, ဘၣ်ဆၣ်သနာ်က့န့ၣ် ယွၤကိးထီၣ်ဖိသ့ၣ်တဖၣ်လၢ ယွၤအိၣ်ဒီးအစိကမီၤအစုလၢအစုသ့ၣ်တဖၣ်, အဃိသတးဒီး ခီဖျိလၢယွၤမၤပူၤဖျဲးသုလၢကုၢ်လိာ်အဃိန့ၣ် တဲဝဲန့ၣ် that is why the Lord your God has commanded you to rest on the Sabbath day. အဃိန့ၣ် ယွၤမၤလိာ်ပှၤသ့ၣ်တဖၣ်လၢကဘၣ်အိၣ်ဘှံးလၢအိၣ်ဘှံးနံၤန့ၣ်လီၤ. အဃိန့ၣ် အိၣ်ဘှံးနံၤန့ၣ် အဝဲဒိးသ့ၣ်နီၣ်ပှၤတၢ်မနုၤသ့ၣ်တဖၣ်လဲၣ်. မ့ၢ်ပှၤတဂၤလၢ မၤပူၤဖျဲးအီၤပှၤအံၣ်စရ့လးဖိသ့ၣ်တဖၣ် လၢအဲၤကူပတူးပူၤ လၢနီၢ်ခိ အတၢ်ကဲကုၢ်, တကးဒံးဘၣ်ဒီး ယွၤအဲၣ်ဒိးစ့ၢ်ကီးလၢ ပဝဲသ့ၣ်တဖၣ်အံၤ ကသ့ၣ်ညါစ့ၢ်ကီး လၢယွၤမၤပူၤဖျဲးပဝဲသ့ၣ်တဖၣ်လၢနီၢ်သးကုၢ်လၢမ့ၢ်ဝဲဒၣ် တၢ်ဒဲးဘးအကုၢ်ခီဖျိလၢကစၢ်ခရံာ် အတၢ်တူၢ်သံသးအဃိန့ၣ်လီၤ. ဒီးတကးဒံးဘၣ်ဖဲန့ၣ် ယွၤတဂၤမ့ၢ်ပှၤတဂၤလၢ စၢဃီၤဝဲဒၣ်ပှၤအံၣ်စရ့လးဖိ ဒီးခီဂာ်ဝဲဒၣ်ပီၣ်လဲၣ်ဂီၤ လၢတၢ်လီၤလိၣ်လီၤလးဖးဒိၣ်ဝဲအံၤ ဘၣ်သ့ၣ်ညါယွၤလၢအအိၣ်ဒီးအစိကမီၤ, တကးဒံးဘၣ်ဒီး မ့ၢ်ယွၤတဂၤလၢအအိၣ်ဝဲတၢ်လီၢ်ကိးပူၤဒဲး ဒီးမၤပူၤဖျဲးသုစ့ၢ်ကီးလၢ ဒုၣ်ဒါအစုပူၤသ့စ့ၢ်ကီးလီၤ. အဃိန့ၣ်ဖဲန့ၣ် အိၣ်ဘှံးနံၤ တၢ်ပနီၣ်န့ၣ်မ့ၢ်ဝဲဒၣ်စ့ၢ်ကီးလၢ redemption တၢ်အုၣ်ခီၣ်က့ၤ လၢအဝဲန့ၣ်လီၤဆီဒၣ်တၢ်ကတၢၢ်လၢမ့ၢ်ဝဲမနုၤ လၢတၢ်ဒဲးဘးကုၢ်အပူၤန့ၣ်လီၤ. ပဘၣ်သ့ၣ်ညါစ့ၢ်ကီး အိၣ်ဘှံးနံၤမ့ၢ်တၢ်ပနီၣ်တခါလၢ ယွၤဒီးပှၤအဘၢၣ်စၢၤအတၢ်ပနီၣ်န့ၣ်လီၤ. အိၣ်ဘှံးနံၤ ယွၤဟ့ၣ်လီၤပှၤ လၢမုၢ်ဆါနံၤညါန့ၣ် to make us holy ဒ်သိးလၢကမၤကဆှီထီၣ်ပှၤန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်သုကိးနီၢ်ဒဲးတတီၤန့ၣ်တက့ၢ်. တၢ်ဘျုးလီၤ. ကဲ, ဂ့ၤဒ်နခါ ပကဆဲးလဲၤအီၤလၢတၢ်မၤလိအသီတနံၤဒီး ဖဲမုၢ်လွံၢ်နံၤတနံၤန့ၣ် ခိၣ်တီန့ၣ် တၢ်စီတၢ်ဆှံအတၢ်ပနီၣ် တၢ်ကလုၢ်ထူန့ၣ် ပထံၣ်န့ၣ်ဖဲလံာ်စီဆှံ 2 မိၤၡ့ခိၣ် 31 အဆၢဖိ 13 န့ၣ် ကစၢ်ယွၤတဲဝဲဒ်လဲၣ်န့ၣ်, ဒီးနဲဒၣ်အံၤ ကတိၤတၢ်ဒီးပှၤအံၣ်စရ့လးဖိဒီးစံး, ဘၣ်မးသုဘၣ်တိၢ်န့ၢ်ယအိၣ်ဘှံးနံၤတဖၣ်လီၤ. အဂ့ၢ်ဒ်အံၤ, မ့ၢ်တၢ်ပနီၣ်လၢယၤဒီးသုအဘၢၣ်စၢၤလီၤ. လၢသုစၢၤသုသွဲၣ်အစိၤစိၤအဃၣ်ဃၣ် ဒ်သိးသုကသ့ၣ်ညါလၢယမ့ၢ်ယွၤလၢအမၤစီဆှံသုလီၤ. ဖဲအံၤန့ၣ် ကစၢ်ယွၤတဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ အိၣ်ဘှံးနံၤန့ၣ် ကမ့ၢ်ဝဲဒၣ်တၢ်ပနီၣ်တခါ လၢမနုၤလဲၣ်, လၢသုကသ့ၣ်ညါ, လၢသုကသ့ၣ်ညါ လၢယမ့ၢ်ယွၤလၢအမၤစီဆှံသုလီၤ. ဖဲန့ၣ် ပကမၤလိတၢ်အါမံၤလီၤ. ဖဲတၢ်မၤ တၢ်ကလုၢ်ထူ ဖဲကစၢ်ယွၤကလုၢ်ကထါတဆၢအံၤန့ၣ်, သနာ်က့န့ၣ် တၢ်အဲၣ်ခိၣ်သ့ၣ်ဖဲန့ၣ် ကစၢ်ယွၤထံၣ်ဝဲဒ်လဲၣ်န့ၣ်, အိၣ်ဘှံးနံၤ, အိၣ်ဘှံးနံၤန့ၣ် ကမ့ၢ်ဝဲဒၣ်တၢ်ပနီၣ်တခါ လၢယၤဒီးနၤအဘၢၣ်စၢၤ, လၢနကသ့ၣ်ညါဝဲဒၣ် နီၣ်ဂံၢ်တၢန့ၣ် လၢနကသ့ၣ်ညါဝဲဒၣ်ယၤ, လၢနကသ့ၣ်ညါဝဲဒၣ်ယၤ, နီၣ်ဂံၢ်ခံန့ၣ် ကကဲစ့ၢ်ကီးဝဲတၢ်ပနီၣ်တခါလၢ ယမ့ၢ်ကစၢ်တဂၤလၢအမၤစီဆှံသု. အဃိန့ၣ်ဖဲအံၤန့ၣ် တၢ်လၢတၢ်သ့ၣ်ညါယွၤန့ၣ် မ့ၢ်တၢ်ဒ်လဲၣ်. တၢ်သ့ၣ်ညါယွၤန့ၣ် မ့ၢ်တၢ်သ့ၣ်ညါယွၤလၢပခိၣ်နူာ်ပူၤတခါလီၤ. မ့တမ့ၢ်ဘၣ်န့ၣ် မ့ၢ်တၢ်သ့ၣ်ညါယွၤလၢ အိၣ်ဃုာ်ဒီးတၢ်နၢ်ပၢၢ် ဒီးတၢ်ရ့လိာ်သး ဒီးတၢ်မၤသကိးတၢ် ပတၢ်သ့ၣ်ညါယွၤ မ့မ့ၢ်ထဲလၢတၢ်သ့ၣ်ညါယွၤလၢခိၣ်နူာ်ပူၤလီၤဒီး အဘျုးတအိၣ်ဘၣ်. မုၣ်ကီၤလံၢ်စ့ၢ်ကီးသ့ၣ်ညါယွၤ ဒီးနာ်ယွၤ, သနာ်က့န့ၣ် တပိာ်ထွဲယွၤအခံဘၣ်. အတၢ်အိၣ်မူန့ၣ် တဆီတလဲသးဘၣ်, အတၢ်အိၣ်မူန့ၣ်တဂ့ၤထီၣ်ဘၣ်. နၤဒီးယၤမး, မ့ၢ်ပတၢ်သ့ၣ်ညါန့ၣ် ပတၢ်သ့ၣ်ညါန့ၣ် အလီၤဆီဒီး မုၣ်ကီၤလံၢ်စ့ၢ် ပတၢ်သ့ၣ်ညါမ့ၢ်တလီၤဆီဘၣ်ဒီး ခီပတၢ်သ့ၣ်ညါယွၤန့ၣ် အိၣ်ဒၣ်လၢခိၣ်နူာ်ပူၤလီၤ. ယွၤတဲဝဲဖဲအံၤန့ၣ်လီၤ, တၢ်လၢပသ့ၣ်ညါယွၤန့ၣ် ကဘၣ်ပၣ်ဃုာ်ဝဲဒၣ်ဒီး တၢ်နာ်အီၤ, တၢ်အဲၣ်အီၤ, တၢ်မၤသကိးဒီးအီၤ, တၢ်ကိးထီၣ်အမံၤ, တၢ်ရ့သးဒီးအီၤ. ပမ့ၢ်ကွၢ်လံာ်စီဆှံခိၣ်ဖဲအံၤန့ၣ်, ပမ့ၢ်ကွၢ်လၢ 1 ကွဲးနီၣ်တၢ်ခိၣ် 28 အဆၢဖိ 9 န့ၣ် ကစၢ်ယွၤတဲဝဲဒၣ်ဒ်သိးလၢစီၤၡလိၤမိၣ်န့ၣ် ခီမ့ၢ်န့ၣ် နသ့ၣ်ညါယၤဒီးမၤယတၢ်. ခီမ့ၢ်န့ၣ် တၢ်သ့ၣ်ညါယွၤန့ၣ် ပၣ်ဒီးတၢ်မၤအတၢ်. ဒီးဝံယၡါယၤခိၣ် 11 အဆၢဖိ 2 န့ၣ် တၢ်သ့ၣ်ညါယွၤအမံၤန့ၣ် ပၣ်ဃုာ်ဒီးတၢ်ပျံၤအီၤ, တၢ်ပျံၤအီၤ တၢ်ပာ်ကဲအီၤ. ဒီးဝံယၡါယၤခိၣ် 43 အဆၢဖိ 10 န့ၣ် တဲဝဲဘၣ်ဃးဒီးတၢ်နာ်အီၤ. ဒီးထါစံးထီၣ်ပတြၢၤခိၣ် 9 အဆၢဖိ 10 န့ၣ် တၢ်ပာ်လီၤအတၢ်နာ်လၢအပူၤ, တၢ်ဘၣ်နာ်အီၤ ဒီးတၢ်ဘၣ်ဃုအီၤ. ခီမ့ၢ်န့ၣ် ကစၢ်ယွၤတဂၤအံၤ ပသ့ၣ်ညါအီၤလၢပခိၣ်နူာ်ပူၤ ယိယိန့ၣ် တမ့ၢ်ထဲန့ၣ်ဘၣ်. ကဘၣ်ပၣ်ဃုာ်ဝဲဒီးတၢ်နာ်အီၤ, ကဘၣ်ပၣ်ဃုာ်ဝဲဒီးတၢ်ပာ်ကဲအီၤ, ကဘၣ်ပၣ်ဃုာ်ဒီးတၢ်မၤအတၢ်, ဒီးတကးဒီးကဘၣ်ပၣ်ဃုာ်ဒီးတၢ်သ့ၣ်ညါအီၤလၢ လၢအနီၢ်သးတပၤစ့ၢ်ကီး, ဒီးဖဲဝံယံးရမံယၤအခိၣ် 10 ဆၢဖိ 25 စ့ၢ်ကီးန့ၣ် ယွၤတဲစ့ၢ်ကီးလၢ ကိးထီၣ်အီၤ. အခီပညီန့ၣ် တၢ်သ့ၣ်ညါယွၤတမ့ၢ်ထဲလၢတၢ်သ့ၣ်ညါလၢခိၣ်နူာ်ဘၣ်, ပၣ်ဃုာ်ဝဲဒီးတၢ်ရ့လိာ်သးဒီးအီၤ လၢပဝဲခံဂၤအဘၢၣ်စၢၤ. အဃိန့ၣ်ဖဲအံၤန့ၣ် ယွၤန့ၣ်တဲဝဲလၢသ့ၣ်ညါအီၤ, အိၣ်ဘှံးနံၤန့ၣ် မ့ၢ်ဝဲဒၣ်တၢ်ပနီၣ်တခါလၢ ပကဘၣ်သ့ၣ်ညါယွၤ, ကဲဝဲဒၣ်တၢ်သ့ၣ်ညါယွၤ, တၢ်နၢ်ပၢၢ်ယွၤ. အဂၤတမံၤန့ၣ် တၢ်နၢ်ပၢၢ်ယွၤလၢအကဲဝဲဒၣ်ယွၤတဂၤလၢအမၤစီဆှံပှၤ, ယွၤတဂၤလၢအမၤဂ့ၤထီၣ်ပတၢ်အိၣ်မူ. ပမ့ၢ်ကွၢ်လၢ 3 မိၤၡ့အခိၣ် 20 အဆၢဖိ 8, 3 မိၤၡ့အခိၣ် 20 အဆၢဖိ 8 န့ၣ် လံာ်စီဆှံတဲဝဲဒ်လဲၣ်န့ၣ်, ဒီးသုဘၣ်တိၢ်န့ၢ်ယကလုၢ်, သုဘၣ်တိၢ်န့ၢ်ယလုၢ်ယလၢ်ဒီးမၤအီၤလီၤ. ယမ့ၢ်ယွၤလၢအမၤစီဆှံသုလီၤ. အဃိန့ၣ် ကစၢ်ယွၤတဲဝဲဒၣ် တိၢ်န့ၢ်ယကလုၢ်, တိၢ်န့ၢ်တၢ်မၤလိာ်, တိၢ်န့ၢ်တၢ်လၢယမၤပျးသုတဖၣ်န့ၣ်, အဂ့ၢ်ဒ်လဲၣ်န့ၣ် ယမ့ၢ်ယွၤလၢအမၤမနုၤလဲၣ်, စီဆှံသုလီၤ. နၤဒီးယၤ ပကစၢ်ဒၣ်ဝဲန့ၣ် ပမၤဂ့ၤမၤဝါလိာ်ပသးတသ့ဘၣ်. နၤဒီးယၤ ပကစၢ်ဒၣ်ဝဲန့ၣ် ပမၤစီဆှံလိာ်ပသးတသ့ဘၣ်. ပမ့ၢ်ဝဲတၢ်ဒဲးဘးဖိတဂၤအသိးန့ၣ် ပတၢ်ပ nature လၢအိၣ်ဒီးတၢ်ဒဲးဘးန့ၣ် အိၣ်ဝဲဒၣ်လီၤ. လၢပဂံၢ်ပဘါမၤတသ့ဘၣ်, ခီဖျိလၢယွၤအဂံၢ်အဘါဒီး ပမၤသ့လီၤ. အဃိန့ၣ် ယွၤတဲဝဲဖဲန့ၣ် အိၣ်ဘှံးနံၤန့ၣ် မ့ၢ်ဝဲဒၣ်တၢ်ပနီၣ်တခါလၢ သုကသ့ၣ်နီၣ်ထီၣ်က့ၤအီၤလၢ ယမ့ၢ်ဝဲဒၣ်ယွၤတဂၤလၢအမၤစီဆှံသု, ယမ့ၢ်ဝဲဒၣ်ယွၤတဂၤလၢအမၤဂ့ၤမၤဝါထီၣ်သုသ့. အဃိန့ၣ် ပတၢ်အိၣ်မူပူၤ ပမ့ၢ်အိၣ်ယံၤဒီးကစၢ်ယွၤ, ပတၢ်အိၣ်မူပူၤ ပမ့ၢ်ဟးကမူၤကမၣ်ကျဲသနာ်က့န့ၣ် ကိးဘျီဒဲးဖဲ ပမ့ၢ်ပာ်စီဆှံအိၣ်ဘှံးနံၤ, ကိးဘျီဒဲးဖဲပမ့ၢ်ဟဲထီၣ်ဘူၣ်ထီၣ်ဘါယွၤဖဲအိၣ်ဘှံးနံၤန့ၣ် ပကသ့ၣ်နီၣ်ထီၣ်က့ၤပသးလၢ ယွၤတဂၤလၢအတ့လီၤပှၤအံၤန့ၣ် မ့ၢ်စ့ၢ်ကီးယွၤတဂၤလၢအဘှီက့ၤပှၤသ့လီၤ. ယွၤတဂၤလၢအတ့လီၤပှၤအံၤန့ၣ် ပမ့ၢ်ဟးဂီၤသနာ်က့န့ၣ် အဝဲဘှီက့ၤပှၤသ့, ပမ့ၢ်ဟးဂီၤသနာ်က့ အဝဲဘှီက့ၤထီၣ်က့ၤပှၤသ့. ယွၤတဂၤအံၤန့ၣ် ပသ့ၣ်ညါအီၤ လၢအမ့ၢ်ဝဲဒၣ်ယွၤတဂၤလၢအအဲၣ်ပှၤ, ယွၤတဂၤလၢအမၤန့ၢ်တၢ်လၢပဂီၢ်ခဲလၢာ်, ယွၤတဂၤလၢအပာ်တီပာ်လိၤပှၤ, ယွၤတဂၤလၢအပာ်စီဆှံပှၤ. လၢပကစၢ်ဒၣ်ဝဲန့ၣ် ပမၤတီမၤလိၤသးဒီးအီၤတသ့ဘၣ်. လၢပကစၢ်ဒၣ်ဝဲန့ၣ် ပမၤစီဆှံလိာ်ပသးတသ့ဘၣ်. အဃိန့ၣ် ပလိၣ်ဘၣ်ဝဲဒၣ်ယွၤတဂၤလီၤ. ဒီးတၢ်ပနီၣ် ဒီးတၢ်ဒုးသ့ၣ်နီၣ်ထီၣ်က့ၤပှၤန့ၣ် ခီဖျိလၢအိၣ်ဘှံးနံၤလီၤ. အဃိဒီပုၢ်ဝဲၢ်သ့ၣ် အိၣ်ဘှံးနံၤန့ၣ် မ့ၢ်တၢ်ပနီၣ်တခါလၢအဂ့ၤဒိၣ်မး. အဃိကိးဘျီဒဲးဖဲအိၣ်ဘှံးနံၤမ့ၢ်ဘၣ်န့ၣ် မုၢ်တနံၤ မုၢ်နွံနံၤတနံၤန့ၣ် ဘူၣ်ထီၣ်ဘါသကိးယွၤ ဒီးသ့ၣ်နီၣ်ထီၣ်က့ၤ ယွၤတဂၤလၢအတ့လီၤပှၤအံၤန့ၣ် မ့ၢ်ယွၤတဂၤလၢ အအဲၣ်ပှၤ, ဘၣ်သးရ့လိာ်သးဒီးပှၤ, ဘၣ်သးမၤတီမၤလိၤဒီးပှၤ, ယွၤတဂၤလၢဘၣ်သးဘှီက့ၤထီၣ်ပတၢ်အိၣ်မူလီၤ. အဃိဟဲက့ၤသုးဘူးက့ၤသးဒီးယွၤ, မၤဘၣ်လိာ်က့ၤပသးဒီးယွၤ, ဒီးဘူၣ်ထီၣ်ဘါထီၣ်သကိးယွၤလၢအိၣ်ဘှံးနံၤတက့ၢ်. မ့ၢ်ဝဲဒၣ်တၢ်မၤလိတၢ်ဟ့ၣ်ဂံၢ်ဘါဒီးတနံၤညါအံၤလီၤ. တၢ်ဘျုးလီၤ. တၢ်ဘျုး, သးခုဒိၣ်မးလၢဒိးန့ၢ်ကဒီးတၢ်ဆၢကတီၢ်လၢကမၤလိသကိးအိၣ်ဘှံးနံၤတၢ်မၤလိဒီးနသုန့ၣ်လီၤ. ယမူဒါလီၤဘၣ်လၢ Thursday လၢအမ့ၢ်ဝဲဒၣ်မုၢ်ယဲၢ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် တၢ်သ့ၣ်နီၣ်ထီၣ်က့ၤအိၣ်ဘှံးနံၤ လၢကလၤဝါကျိာ်န့ၣ် a sign to remember. လံာ်စီဆှံအဆၢဒ်ပကကွၢ်ဃီၤဖဲ 2 မိၤၡ့အခိၣ် 20 ဆၢဖိ 8, သ့ၣ်နီၣ်ထီၣ်မုၢ်အိၣ်ဘှံးအနံၤလၢနကပာ်စီဆှံအီၤအဂ့ၢ်န့ၣ်တက့ၢ်. ဖဲအံၤန့ၣ် ပကဘၣ်သ့ၣ်နီၣ်ထီၣ် ဒီးပကဘၣ်ပာ်စီဆှံအီၤ. ဖဲန့ၣ် ပကကွၢ်ဃီၤဖဲတၢ်ဆၢကတီၢ်သၢခါ, ဘၣ်မနုၤဃိပဘၣ်သ့ၣ်နီၣ်ထီၣ်လဲၣ်. ကလၤဝါတၢ်ကတိၤ past, တၢ်လၢအပူၤကွံာ်သ့ၣ်တဖၣ်န့ၣ် ဘၣ်မနုၤဃိပဘၣ်သ့ၣ်နီၣ်ထီၣ်လဲၣ်. အိၣ်ဘှံးနံၤန့ၣ် အဘၣ်ဃးဝဲဒၣ်ဒီး တၢ်ဘၣ်တ့န့ၣ်လီၤ. ယွၤတ့လီၤဝဲဒၣ်မူခိၣ်သီဟီၣ်ခိၣ်သီ, ဒီးလၢမုၢ်နွံတနံၤနံၤန့ၣ် ယွၤတ့လီၤဝဲဒၣ်မုၢ်အိၣ်ဘှံးနံၤ, ဒ်သိးဒီး အပာ်ဖျါထီၣ်ဝဲဒၣ် အမ့ၢ်ယွၤတဂၤလၢအတ့လီၤဝဲဒၣ်မူခိၣ်ဒီးဟီၣ်ခိၣ်န့ၣ်လီၤ. လၢတၢ်န့ၣ်အဃိန့ၣ် ယွၤအဲၣ်ဒိးဝဲဒၣ်လၢ ပကနီၣ်ထီၣ်ဘၣ်တၢ်ဘၣ်တ့တခါန့ၣ်, ပကနီၣ်ထီၣ်ဘၣ်တၢ်ဘၣ်တ့အဆၢကတီၢ်လၢယွၤပာ်လီၤဝဲဒၣ်တခါန့ၣ်, ပမ့ၢ်တနီၣ်ထီၣ်ဘၣ် ယွၤလၢအတ့လီၤဝဲဒၣ်မူခိၣ်ဒီးဟီၣ်ခိၣ်ဘၣ်ဒီး တမ့ၢ်လၢပကနီၣ်ထီၣ်ဘၣ် ယွၤတဂၤအံၤလၢအဝဲ ဒုးထူၣ်ဖျဲးပှၤလၢတၢ်ဒဲးဘးပူၤစ့ၢ်ကီးန့ၣ်ဘၣ်. ဒီးလၢန့ၣ်အမဲာ်ညါန့ၣ် ပကကွၢ်ဃီၤတၢ်ကတိၤခံဖျၢၣ်တဖျၢၣ်န့ၣ် လၢကလၤဝါကျိာ်န့ၣ် ကိးဝဲဒၣ်လၢ present, တၢ်ကဆၢကတီၢ်ခဲခဲအံၤ, ပကဘၣ်အိၣ်ဘှံးလၢမုၢ်အိၣ်ဘှံးနံၤအပူၤ, ပကဘၣ်အိၣ်ဘှံးဒ်လဲၣ်ဃီလဲၣ်, ပကဘၣ်ရ့လိာ်သးဒီးအီၤ, ပကွၢ်ကဒါက့ၤလၢပှၤအံၣ်စရ့လးဖိလၢပှၢ်မုၢ်ကနၢပူၤန့ၣ် အဝဲသ့ၣ်ဟးဝ့ၤဝီၤလၢပှၢ်မုၢ်ကနၢပူၤန့ၣ် အနံၣ် 40, တဘျုးနွံညါ, ယွၤအဲၣ်ဒိးဝဲဒၣ်လၢကိးနွံဒဲးန့ၣ် အဝဲသ့ၣ်ကပာ်ဒိၣ်ဝဲဒၣ်မုၢ်အိၣ်ဘှံးနံၤ, မုၢ်ဃုနံၤမ့ၢ်ဘၣ်န့ၣ် အဝဲသ့ၣ်ဘၣ်ထၢဝဲဒၣ်ကိးမၤနးအခံစး, ဒီးလၢမုၢ်အိၣ်ဘှံးနံၤ ကိးမၤနးတလီၤလၢၤဘၣ်, အဝဲသ့ၣ်ဘၣ်ရ့လိာ်သးဒီးယွၤ, ယွၤမၤယုာ်အဝဲသ့ၣ်လၢအနွံတဖၣ်အနွံတဖၣ်န့ၣ်လီၤ. ယွၤအဲၣ်ဒိးဝဲဒၣ်လၢအဝဲသ့ၣ်ကရ့လိာ်သးဒီးယွၤန့ၣ်လီၤ. လၢမုၢ်မဆါတနံၤညါအံၤနာ်က့ ယွၤအဲၣ်ဒိးဝဲဒၣ်လၢပကရ့လိာ်သးဒီးအီၤ, ပကပာ်စီဆှံမုၢ်အိၣ်ဘှံးနံၤအနံၤန့ၣ်လီၤ. ဒီးလၢန့ၣ်အမဲာ်ညါန့ၣ်န့ၣ် တၢ်ကတိၤလၢအလီၢ်ခံကတၢၢ်န့ၣ် အမ့ၢ်ဝဲဒၣ် future, ခါဆူညါလၢပတၢ်အိၣ်မူပူၤန့ၣ်, တၢ်ကတိၤလၢပကဘၣ်သ့ၣ်နီၣ်ထီၣ်တခါအံၤန့ၣ် အခီပညီန့ၣ် ခဲခဲအံၤနာ်က့ ပကဘၣ်လူၤမၤပိာ်ထွဲက့ၤ, ခါဆူညါနာ်က့ ပကဘၣ်စဲးမၤက့ၤ. လၢတၢ်န့ၣ်အဃိန့ၣ် ဝံယၡါယၤ 66 ဆၢဖိ 23 ပာ်ဖျါထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ်, ဒီးတၢ်ကမၤအသးလၢလါထီၣ်သီတုၤလၢလါထီၣ်သီ, ဒီးလၢအိၣ်ဘှံးနံၤတုၤလၢအိၣ်ဘှံးနံၤန့ၣ်, ကယဲၢ်တၢ်ဖံးတၢ်ညၣ် ကဟဲဘူၣ်ထီၣ်ဘါထီၣ်လၢယမဲာ်ညါခဲလၢာ်လီၤ ယွၤစံးဝဲဒၣ်. မုၢ်ကအိၣ်တနံၤ လၢမူခိၣ်သီဟီၣ်ခိၣ်သီန့ၣ် ပှၤကိးဂၤဒဲး, ပှၤလၢအပူၤဖျဲးမ့ၢ်နီၤ, ပှၤစီဆှံသ့ၣ်တဖၣ်န့ၣ် ကဘူၣ်ထီၣ်ဘါထီၣ်ယွၤ, မုၢ်အိၣ်ဘှံးနံၤမ့ၢ်တုၤန့ၣ် ပမ့ၢ်တဲလၢ ယွၤမၤတၢ်အၢၣ်လီၤအီလီၤဒီးအပှၤဂီၢ်မုၢ်န့ၣ်, ပှၤဂီၢ်မုၢ်သ့ၣ်တဖၣ်အံၤန့ၣ် ဒ်သိးဒီးကပာ်ဖျါထီၣ်ဝဲဒၣ်, အမၤလၢပှဲၤဝဲဒၣ် အတၢ်အၢၣ်လီၤအီလီၤတခါအံၤအဂီၢ်န့ၣ်န့ၣ် အဝဲသ့ၣ်ကဘၣ်လူၤမၤပိာ်ထွဲဝဲဒၣ်လီၤ. ဒ်သိးဒီးအဝဲသ့ၣ်ကပာ်ဖျါထီၣ်ဝဲဒၣ် အဝဲသ့ၣ်တၢ်ရ့လိာ်သးဒီးယွၤကသ့အဂီၢ်န့ၣ်န့ၣ်, အဝဲသ့ၣ်ဘၣ်လူၤမၤပိာ်ထွဲဝဲဒၣ် တၢ်အၢၣ်လီၤအီလီၤလၢယွၤမၤတ့ၢ်တခါအံၤန့ၣ်လီၤ. လၢတၢ်န့ၣ်အဃိန့ၣ် လၢပတၢ်အိၣ်မူပူၤန့ၣ် ပမ့ၢ်အဲၣ်ဒိးပာ်ဖျါထီၣ်ပတၢ်ရ့လိာ်သးဒီးယွၤ, ယွၤလၢအတ့လီၤဝဲဒၣ်လၢမူခိၣ်လၢခီၣ်ထံးအခီၣ်ဘိ, ယွၤလၢအဆိၣ်ဂ့ၤပှၤလၢခဲကနံၣ်အံၤ, ဒီးလၢယွၤလၢကဆိၣ်ဂ့ၤပှၤဒီးကဟုကယာ်ပှၤလၢခါဆူညါလၢပတၢ်အိၣ်မူပူၤ ကသ့အဂီၢ်န့ၣ်န့ၣ် ပကဘၣ်ပာ်ဖျါထီၣ် တၢ်ဒိကနၣ်ဒီးအကလုၢ်အကထါန့ၣ်လီၤ. ပကဘၣ်ပာ်ဖျါထီၣ်ပတၢ်ရ့လိာ်သးအီၤခီဖျိလၢပလူၤမၤပိာ်ထွဲအတၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. ခါဆူညါတပတီၢ်အီၤဒ်န့ၣ် ဖဲလံာ်စီဆှံအပူၤန့ၣ် ယွၤပာ်ဖျါထီၣ်ဝဲဒၣ်လၢအိၣ်ဘှံးနံၤန့ၣ် အမ့ၢ်ဝဲဒၣ်ယွၤအတၢ်ပနီၣ်လီၤ. လၢကလီၤဝါကျိာ်န့ၣ် ကိးဝဲဒၣ်လၢ seal, ပယီၤကျိာ်ဒ်န့ၣ် တံဆိပ်, ပအိၣ်လၢကီၢ်ပယီၤအခါ ပမ့ၢ်ဟးထီၣ်ဟးလီၤန့ၣ် တၢ်လၢ ထောက်ခံစာ တံဆိပ်သ့ၣ်တဖၣ်န့ၣ် အရ့ဒိၣ်မး, လၢပအိၣ်လၢကီၢ်ချၢနာ်က့န့ၣ် ဘၣ်ဃးလၢပဒိၣ်ပပှၢ်အ seal, ပလံၤသ့ၣ်တဖၣ်အ seal, အတၢ်ပနီၣ်သ့ၣ်တဖၣ်န့ၣ် အရ့ဒိၣ်မး, ပမ့ၢ်ထံၣ်တံဆိပ်န့ၣ် အပသ့ၣ်ညါလီၤ ပှၤတဂၤအံၤအတၢ်, ပှၤတဂၤအံၤအလီၢ်အလၤအိၣ်ထဲလဲၣ်ထဲလဲၣ်န့ၣ်လီၤ. ပမ့ၢ်ကွၢ်ဖဲဖဲအံၤန့ၣ် မုၢ်အိၣ်ဘှံးနံၤန့ၣ်န့ၣ် မတၤတဂၤတ့လီၤလဲၣ်. ယွၤတ့လီၤဝဲဒၣ်. ယွၤတဂၤအံၤန့ၣ် အလီၢ်အလၤအိၣ်မနုၤလဲၣ်. ယွၤအံၤန့ၣ် အတ့လီၤဝဲဒၣ်မူခိၣ်ဒီးဟီၣ်ခိၣ်. ဝံၤဘျီဒ်န့ၣ် ယွၤန့ၣ် အတၢ်ပနီၣ်န့ၣ်မ့ၢ်မနုၤလဲၣ်. အတၢ်ပနီၣ်န့ၣ်မ့ၢ်ဝဲဒၣ်မုၢ်အိၣ်ဘှံးနံၤန့ၣ်လီၤ. လၢတၢ်န့ၣ်အဃိန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤတဂၤလၢ်လၢ်လၢတဒိးန့ၢ်ဘၣ်ဝဲယွၤအတၢ်ပနီၣ်ဘၣ်တခါအံၤန့ၣ် အတဘၣ်ဃးဒီးယွၤဘၣ်. လၢတၢ်န့ၣ်အဃိန့ၣ် ပမ့ၢ်ဘၣ်သးလၢပဘၣ်ဃးဒီးယွၤဒီး ပကဘၣ်လူၤမၤပိာ်ထွဲ တၢ်အၢၣ်လီၤအီလီၤလၢယွၤပာ်တ့ၢ်ဝဲဒၣ်ဒီးပှၤအံၣ်စရ့လးတခါအံၤန့ၣ်လီၤ. တၢ်အၢၣ်လီၤအီလီၤလၢယွၤမၤဝဲဒၣ်ဒီး ပှၤအံၣ်စရ့လးဖိလၢနီၢ်သးလၢအမ့ၢ်ဝဲဒၣ်နၤဒီးယၤန့ၣ်လီၤ. ယနာ်လၢ ပကနၢ်ပၢၢ်တၢ်တခါအံၤဂ့ၤဂ့ၤ, ဒီးပကပာ်ဒိၣ်ဝဲဒၣ်ယွၤအတၢ်ပနီၣ်တခါအံၤ, ဒီးယဆၢစ့ၢ်ကီးလၢပကလူၤမၤပိာ်ထွဲ ဒ်ယွၤတၢ်ဘၣ်သးန့ၣ်လီၤ. မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. ယစံးဘျုးဘၣ်ပှၤကိးဂၤဒဲးလၢ ဟ့ၣ်နီၤခီလီၤဝဲဒၣ် အတၢ်ထံၣ်ဒီး အတၢ်သိၣ်နဲၣ်လိဝဲဒၣ် အိၣ်ဘှံးတၢ်မၤလိ ဆူ Karen Sabbath School Panel လၢအမ့ၢ်ဝဲဒၣ် အိၣ်ဘှံးနံၤတၢ်မၤလိလၢ ကညီကျိာ်န့ၣ်လီၤ. ဒီးယကွဲမုာ်ဘၣ် ဒီပုၢ်ဝဲၢ်သ့ၣ်တဖၣ်ကိးနီၢ်ဂၤဒဲးစ့ၢ်ကီး လၢခံတနွံကဒီး ဟဲဒီးမၤလိသကိးတၢ်ဒီးပှၤ လၢအမ့ၢ်ဝဲဒၣ်တၢ်မၤလိ 10 အခိၣ်တီလၢအမ့ၢ်ဝဲဒၣ်တၢ်အၢၣ်လီၤအီလီၤအသီ န့ၣ်တက့ၢ်. မ်ယွၤဆိၣ်ဂ့ၤဘၣ်သုကိးနီၢ်ဂၤဒဲးထူးကတီၤ လၢသုတၢ်ဖံးတၢ်မၤမ့ၢ်ဂ့ၤ, လၢသုတၢ်အိၣ်တၢ်ဆိးထူးကတီၤန့ၣ် မ့ၢ်တၢ်ဆၢဂ့ၤဆၢဝါတၢ်ထုကဖၣ်လီၤ. တၢ်ဘျုးလီၤ.